နံၤလၢအဂ့ၤကိးဂၤဒဲးနီၤ, ယဲန့ၣ်ယမံၤမ့ၢ်ဝဲဒၣ် နီၢ်စရံစမါဝံန့ၣ်လီၤ. အခဲအံၤန့ၣ် ယကတဲယုာ်သုတၢ်တဲတယုၢ်န့ၣ်လီၤ. ဒီးတၢ်တဲအခိၣ်တီန့ၣ်မ့ၢ်ဝဲဒၣ် နီၢ်ဆူမုၣ်ဖိန့ၣ်လီၤ. တၢ်တဲဝဲလၢပျၢၤန့ၣ် ပှၤကညီမုၣ်ဖိအိၣ်ဝဲတဂၤလီၤ. အဝဲအမံၤမ့ၢ်ဝဲဒၣ်နီၢ်ဆူမုၣ်ဖိန့ၣ်လီၤ. အဝဲဒၣ်န့ၣ်အက့ၢ်အဂီၤဒ်သိးပှၤကညီဖိလီၤ. နာ်က့စံၣ်ထဲသိးဒၣ်ဆူမုၣ်ဖိလီၤ. အဃိပှၤကိးန့ၢ်အမံၤလၢ နီၢ်ဆူမုၣ်ဖိန့ၣ်လီၤ. နီၢ်ဆူမုၣ်ဖိအံၤန့ၣ် အဝဲညီနုၢ်မံဝဲဒၣ်လၢမဲာ်ဒ့ဒၢပူၤ, ဒီးအဝဲညီနုၢ်အိၣ်ဝဲဒၣ်လၢဖီကရၢၢ်ပူၤန့ၣ်လီၤ. တနံၤတခီဖဲအဝဲမံလၢမဲာ်ဒ့ဒၢပူၤအခါန့ၣ် ဒ့ၣ်သုးမိၢ်ပှၢ်ဟဲထံၣ်န့ၢ်အီၤတဘျီဃီ, အဝဲကွၢ်ဝဲနီၢ်ဆူမုၣ်ဖိန့ၣ် ဂ့ၤဒီးလီၤအဲၣ်ဒိၣ်မး, အဃိအဝဲတဲ ယကဘၣ်က့ၤစိာ်ဒီးဖျီဒီးယဖိခွါလီၤ. အဃိအဝဲက့ၤစိာ်ဝဲနီၢ်ဆူမုၣ်ဖိလီၤ. နီၢ်ဆူမုၣ်ဖိတခီမံ တသ့ၣ်နီၣ်ထီၣ်တၢ်မံၤနီတမံၤဘၣ်နီၤ. အဝဲဒ့ၣ်သုးမိၢ်ပှၢ်တခီန့ၣ် စိာ်ထီၣ်မဲာ်ဒ့ဒၢဒီးက့ၤလီၤ. အုကတုၤအဟံၣ်အဝဲတဲဝဲ, သးဟံၣ်တဖျၢၣ်ဘၣ်အၢဒီးခဲဒိၣ်မးအဃိ, သးကဘၣ်က့ၤမၤပျီကွံာ်တစဲးလီၤ. အဝဲလဲၤပာ်တ့ၢ်ဝဲဒၣ်နီၢ်ဆူမုၣ်ဖိလၢခူၣ်လၢ်အဖီခိၣ်လီၤ. တစိၢ်ဖိနီၢ်ဆူမုၣ်မံပၢၢ်ထီၣ်, ဒီးကွၢ်ဝဲ တၢ်အိၣ်ဝးတရံးအီၤ အိၣ်ဝဲဒၣ်ထဲထံ, အဃိဒီးအဝဲဟီၣ်ဝဲဒၣ်လီၤ. ညၣ်ဒီပုၢ်ဝဲၢ်ဖိခံဘ့ၣ် နၢ်ဟူဝဲဒၣ်နီၢ်ဆူမုၣ်ဖိဟီၣ်ဝဲဒၣ်, ဒီးတဲဝဲ, ဘၣ်မနုၤနဟီၣ်လဲၣ်. ဆူမုၣ်ဖိတဲဝဲဒၣ်, ယတအဲၣ်ဒိးအိၣ်ဖဲအံၤဘၣ်, လၢညါယအိၣ်လၢဖီကရၢၢ်ပူၤလီၤ. ခဲအံၤယဟဲတုၤဖဲအံၤဒ်လဲၣ်. နီၢ်ဆူမုၣ်ဖိတဲဝဲတခီခီ ဟီၣ်ဝဲတခီခီ, အဃိညၣ်ဖိခံဘ့ၣ်သးကညီၤဘၣ်အီၤဒီးတဲဝဲဒၣ်, ဟီၣ်တဂ့ၤ ဆူမုၣ်ဖိဧၢ, ပကမၤပူၤဖျဲးနၤလီၤ. ထဲန့ၣ်တဘျီဃီ ညၣ်ဖိခံဘ့ၣ် အ့ၣ်တဲာ်ကွံာ်ခူၣ်လၢ်အဘိ, ဒီးခူၣ်လၢ်န့ၣ်လီၤထွံဝဲဒၣ်န့ၣ်လီၤ. ဖဲခူၣ်လၢ်လီၤထွံယံာ်ထီၣ်တစဲးအခါန့ၣ် နီၢ်ဆူမုၣ်ဖိထံၣ်စိဝဲဒၣ်ထိၣ်ဒ့ၣ်တဝီၢ် ဟဲလၢအယံၤအဃိန့ၣ် အဝဲအသးကိၢ်ဒိၣ်မး, ဘၣ်ယိၣ်ဝဲဒၣ်လၢကတိၤနုာ်လိာ်အသးန့ၣ်လီၤ. ဘၣ်ဆၣ်သနာ်က့န့ၣ် ခူၣ်လၢ်န့ၣ်လီၤထွံလၢထံကျိက့ၤကျီသနၢၣ်ဒီး အိၣ်ကတီၢ်အဃိ နီၢ်ဆူမုၣ်ဖိအသးခုဒိၣ်မး, ဒီးစံၣ်ထီၣ်စံၣ်လီၤလၢထံကျိကၢၢ်ခိၣ်, ဒီးလဲၤဃုဝဲဒၣ်တၢ်လီၢ်လၢကအိၣ်ကဆိးဝဲဒၣ်န့ၣ်လီၤ. အဝဲလဲၤထံၣ်သ့ၣ်ကအိတခါ, ဒီးလဲၤနုာ်အိၣ်ဝဲဒၣ်ဖဲန့ၣ်န့ၣ်လီၤ. ဆူမုၣ်ဖိညီနုၢ်မၤသကိးဒီးဒွဲၣ်ဒီးကနဲမံဖိန့ၣ်လီၤ. နီၢ်ဆူမုၣ်ဖိဝဲသိၣ်လိဝဲဒၣ်ကနဲမံဖိလၢကဟးဆူၣ်န့ၢ်ဖီစီ, ဒီးသိၣ်လိစ့ၢ်ကီးဒွဲၣ်ဖိတဖၣ်လၢကဟးထၢန့ၢ်ဘု ဘီဘၣ်ချံ ဒီးပထိၣ်ချံတဖၣ်န့ၣ်လီၤ. နီၢ်ဆူမုၣ်ဖိအသကိးဒွဲၣ်ဖိတဖၣ်န့ၣ် ဟဲဆှၢဒုးအီၤ ပထိၣ်ချံ ဒီးဘီဘၣ်ချံတဖၣ် ဒီးကနဲမံဖိတဖၣ်န့ၣ် ဟဲဆှၢဒုးအီၤဖီစီလၢကကဲထီၣ်ကနဲစီန့ၣ်လီၤ. နီၢ်ဆူမုၣ်ဖိအိၣ်ဖဲသ့ၣ်ကအိပူၤ ဖးယံာ်ညါ, ဘၣ်ဆၣ်န့ၣ် တယံာ်တမီၢ်တၢ်စိၤလီၤဖးဒိၣ်, ဒီးထံတဖၣ်ဟဲနုာ်လီၤလၢသ့ၣ်ကအိပူၤအဃိန့ၣ် အဝဲဘၣ်ထွါထီၣ်ဃ့ၢ် ဒီးလဲၤဃုဟံၣ်သီလီၤ. အဝဲလဲၤထံၣ်ဟံၣ်တဖျၢၣ်ဒီးဒိတကျိာ်ဝဲ, ဒီးယုၢ်မိၢ်ပှၢ်ဟဲအိးထီၣ်န့ၢ်အီၤပဲတြီလီၤ. ယုၢ်မိၢ်ပှၢ်ဝဲအံၤန့ၣ် မ့ၢ်စံးယုၢ်မိၢ်ပှၢ်လီၤ. ယုၢ်မိၢ်ပှၢ်သးခုတူၢ်လိာ်အီၤ, ဒီးတဲဝဲ, နဒိၣ်တၢ်ဂ့ၤ နဒိၣ်တၢ်ဝါ နလီၤအဲၣ်လီၤကွံဒိၣ်မး, နသးအိၣ်ဒီးယၤဧါ, ယကလူၤဖိးနၤလီၤ. ယုၢ်မိၢ်ပှၢ်ဖီကသူဘဲဘဲ ဒီးဒုးအီၤဆူမုၣ်ဖိလီၤ. တယံာ်ဘၣ် အိၣ်စှၤလၢဝံၤအလီၢ်ခံန့ၣ် တုၤဃီၤလၢတၢ်ကိၢ်ခါအဆၢကတီၢ်လီၤ. တနံၤတခီဖဲမူခိၣ်ဖီလီၤ တၢ်အိၣ်ဒိၣ်မးန့ၣ် ထိၣ်ဘျံးဘျီၣ်ဝါဖိတဘ့ၣ် ဟဲလီၤတဲာ်ဒီးဖျါလၢတၢ်အိၣ်အသးနး တုၤဒၣ်လဲာ်ယုၢ်တသ့လၢၤဘၣ်နီၤ, ဒီးလီၤတဲာ်ဝဲဒၣ်ဆူဟီၣ်ခိၣ်လိၤလီၤ. ထိၣ်ဘျံးဘျီၣ်အံၤန့ၣ် သးပ့ၤနီၣ်အသးတသ့ၣ်နီၣ်ထီၣ်တၢ်နီတမံၤ, တသ့ၣ်ညါလီၤက့ၤအသးစ့ၢ်ကီးဘၣ်နီၤ. ဖဲန့ၣ်အခါန့ၣ် ဆူမုၣ်ဖိထံၣ်န့ၢ်အီၤဒီးဘိၣ်ဘံထီၣ်အီၤ, ဒီးယာ်ဘဲဝံၤ မၤလၢထီၣ်က့ၤအီၤလီၤ. ဆါန့ၢ်ဝဲဒၣ်လီၢ်ဘိဒီးမၤကဲထီၣ်ဝဲလီၢ်ဖိလၢဘျံးဘျီၣ်ဖိအံၤအဂီၢ်လီၤ. တစိၢ်ဖိန့ၣ် ထိၣ်ဘျံးဘျီၣ်ဖိသ့ၣ်နီၣ်ထီၣ်က့ၤအသး, နာ်က့ယုၢ်တသ့ဒံးဘၣ်. ဆူမုၣ်လဲၤထၢန့ၢ်ဝဲဒၣ်အဆၣ်လၢစံာ်ပျီပူၤကိးနံၤဒဲးလီၤ. တယံာ်တမီၢ်န့ၣ် ယုၢ်ကဲဒိၣ်ဖးပှၢ်တဒုန့ၣ် ဟဲဟးလၢယုၢ်မိၢ်ပှၢ်အဟံၣ်, ဒီးထံၣ်ဆူမုၣ်ဖိတဘျီဃီ, အဝဲဘၣ်သးကွၢ်ဝဲဒၣ်ဂ့ၤ, အဲၣ်ဝဲဒၣ်အဃိန့ၣ်နီၤ အဝဲဃ့ဝဲဒၣ်ယုၢ်မိၢ်ပှၢ်လီၤ. ယုၢ်မိၢ်ပှၢ်တဲအီၤ, နမ့ၢ်သးလီၤဆူမုၣ်ဖိန့ၣ် နဘၣ်တ့ကျဲထူကျဲစ့ စးထီၣ်လၢနဟံၣ်တုၤလၢယဟံၣ်, နတ့ကျဲမ့ၢ်ဝံၤမး ယကဟ့ၣ်ဒုးဖျိးနၤလၢယဖိမုၣ်လီၤ. တုၤယုၢ်ဖးပှၢ်က့ၤပူၤန့ၣ် ယုၢ်မိၢ်ပှၢ်တဲဘၣ်ဆူမုၣ်ဖိလၢ ကျဲမ့ၢ်ဝံၤ ကဘၣ်ဟံးန့ၢ်ယုၢ်ဖးပှၢ်လီၤ. ဆူမုၣ်ဖိတသးလီၤယုၢ်ဖးပှၢ်ဘၣ်. အဝဲ အဃိဒီးန့ၣ် ယုၢ်မိၢ်ပှၢ်တဲအီၤ, ကွၢ်လၢန့ၣ် ဟံၣ်ဖးဒိၣ်ဖးဘီတဖျၢၣ်န့ၣ် မ့ၢ်ယုၢ်ဖးပှၢ်ကဲဒိၣ်အဟံၣ်န့ၣ်လီၤ. ဘၣ်ဆၣ်သနာ်က့ဆူမုၣ်ဖိန့ၣ် တဘၣ်အသးဘၣ်, အဝဲဟီၣ်ဝဲကိးနံၤဒဲးလီၤ. တယံာ်ဘၣ်အဆၢကတီၢ်န့ၣ် ထိၣ်ဘျံးဘျီၣ်ဖိအိၣ်ဆူၣ်ထီၣ်က့ၤလီၤ. ဆူမုၣ်ဖိတဲဘၣ်အီၤဒ်အံၤ, ဘျံးဘျီၣ်ဖိဧၢ, နမ့ၢ်အဲၣ်ဒိးက့ၤ နက့ၤသ့လံ, နဘျါက့ၤလံ. ဘျံးဘျီၣ်ဖိတဲအီၤ, ဆူမုၣ်ဖိဧၢ, ယသးကညီၤဘၣ်နၤဒိၣ်မးလီၤ. ယတအဲၣ်ဒိးထံၣ်လၢနဟံးန့ၢ်ယုၢ်ဖးပှၢ်လၢ်အၢသံတဒူန့ၣ်ဘၣ်. ခဲအံၤဒိၣ်ထီၣ်ယၤ, ယကလဲၤယူၤစိာ်နၤဆူဖီကြၢးဖးဒိၣ်, ဖဲနတံၤနသကိး ဆူမုၣ်ဖိတဖၣ်အိၣ်တၢ်လီၢ်လီၤ. ကရၢၢ်ဝဲန့ၣ် သ့ၣ်သၣ်အိၣ်အါကလုာ်အိၣ်အါမံၤလီၤ. နလဲၤမ့ၢ်တုၤနကသးခု, ဒီးနကသူၣ်ဖှံသးညီဃုာ်ဒီးနသကိးဖိတဖၣ်လီၤ. ယတအဲၣ်ဒိးလၢနကဖျီနသးဒီးယုၢ်ဖးပှၢ်လၢ်အၢသံ, ပှၤသံဃ့ၢ်ခိၣ်တဒူန့ၣ်ဘၣ်. အဝဲတဲဝဲဒ်န့ၣ်နီၤ. ဖဲန့ၣ်ဆၢကတီၢ်န့ၣ် ဆူမုၣ်ဖိ ထီၣ်လၢအပျိၢ်ခိၣ် ဒီးယူၤထီၣ်ဝဲ ခီလၢအထံကျိထံပှၢ်ကစၢၢ်ကျိတဖၣ်, လၢခံဘူးကတုၤလၢဖီကြၢးန့ၣ် ဘျံးဘျီၣ်ဖိစံးဘၣ်ဆူမုၣ်ဖိ, ဖီၣ်ဃာ်ယၤကကျၢၤနီၤ, ယကစိာ်လီၤလၢကရၢၢ်ပူၤလီၤ. တဲဝဲဒ်န့ၣ်လီၤ. ဖဲန့ၣ်န့ၣ် စိာ်လီၤဝဲလၢဖီဖးဒိၣ်တဖီၣ်အဒ့လိၤ, ဒီးပာ်ဝဲဆူမုၣ်ဖိဖဲန့ၣ်လီၤ. တဘျီဃီစီၤကပ့ၤစီၤပၤဖိ စီၤဆူမုၣ်ဟဲနုာ်ဆဲးအီၤ, ဒီးက့ၤဃ့ၢ်ကိးအတံၤသကိး စီၤဆူမုၣ် နီၢ်ဆူမုၣ်တဖၣ်, ဒီးဟဲကၢဖှိၣ်နုာ်ဆဲး ဟံးစုကွၢ်မဲာ်နီၢ်ဆူမုၣ်ဖိ, ဒီးသးဝံၣ်တၢ်ပှဲၤဒီးတၢ်သးခုန့ၣ်လီၤ. စီၤကပ့ၤအစီၤပၤဖိဟဲစိာ်ဒံးဆ့ဝါဖိတစု, ဒီးထီန့ၢ်ဝဲနီၢ်ဆူမုၣ်ဖိဝံၤ, အသကိးခံဂၤဖီၣ်ထီၣ်လိာ်စု ယူၤသကိးဝဲလၢတၢ်သးဖှံလီၤ. ဖဲန့ၣ်အခါ နီၢ်ဆူမုၣ်ဖိ စီၤဆူမုၣ်တဖၣ်သးဝံၣ်န့ၢ် အဝဲသ့ၣ်အတၢ်သးဝံၣ်ဖိလၢအမုၢ်တဖၣ်, ဒီးအဝဲသ့ၣ်ခံဂၤအံၤန့ၣ် ဖျိးအသးန့ၣ်လီၤ. တဘျီဃီန့ၣ် နီၢ်ဆူမုၣ်ဖိကဲထီၣ်ဘၣ် စီၤကပ့ၤအစီၤပၤဖိအမါလံနီၤ. အဝဲကဲထီၣ်နီၢ်ပၤမုၣ် နာ်က့န့ၣ် တပာ်ထီၣ်ထီအသးဘၣ်. အဝဲန့ၣ်သ့ၣ်နီၣ်ထီၣ်က့ၤဝဲဒၣ်ထီဘိလၢ အဝဲမၤစၢၤဘျံးဘျီၣ်ဘၣ်ကီဘၣ်ခဲဖိတဘ့ၣ်အဃိ, တုၤအဝဲဘၣ်ကီဘၣ်ခဲန့ၣ် အဝဲန့ၣ်ဘၣ်တၢ်မၤစၢၤစ့ၢ်ကီးအဂ့ၢ်န့ၣ်လီၤ. ထီဘိဖဲအဝဲထံၣ်ပှၤလိၣ်ဘၣ်တၢ်မၤစၢၤန့ၣ် အဝဲမၤစၢၤဝဲ, သးကညီၤဝဲ, အဲၣ်ဝဲလီၤ. လၢတၢ်န့ၣ်အဃိ ပှၤအဲၣ်အီၤ, ပှၤသးကညီၤအီၤ, ပှၤမၤစၢၤအီၤ, တဘျီလၢ်လၢ်ဖဲအဝဲလိၣ်ဘၣ်တၢ်မၤစၢၤအခါစ့ၢ်ကီးန့ၣ်လီၤ. အဃိဒီးဘၣ်ထွဲဒီးတၢ်တဲအံၤန့ၣ် ယဒိးန့ၢ်ဘၣ်ယဲတၢ်မၤလိလၢ ပတၢ်အိၣ်မူအပူၤန့ၣ် ပှၤဂၤမၤစၢၤပှၤဂ့ၤ တမၤစၢၤပှၤဂ့ၤ ပကဘၣ်မ့ၢ်ပှၤလၢအဲၣ်မၤဂ့ၤမၤစၢၤတၢ်န့ၣ်လီၤ. မ့မ့ၢ်သုဝဲအဂီၢ် သုဆိကမိၣ်ဒ်လဲၣ်နီၤ. တၢ်ဘျုး.